လၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, အဆိဘၣ်ဃ့ဝံသးစူၤဆိဒီပုၢ်ဒီဝဲၢ်လၢအဆဲးအိၣ်ယၤသ့ၣ်တဖၣ်တတီၤညါအံၤ ယတအဲၣ်ချုးဘၣ်, တၢ်ချုးတၢ်ဒၣ်တအဲၣ်အိၣ်ဒိၣ်ဒိၣ်ဘၣ်ဒီး ဘၣ်တဘျီဘျီ သုဆဲးကီးဖိဒီး ဘၣ်လၢယဖးတၢ်ကစီၣ်ခါမတၤဒ်လဲၣ် ယတဲလီၤတၢ်ကစီၣ်ခါဒီး တဖီၣ်ဘၣ်ဘၣ် ဘၣ်မတၤလၢယဖိန့ၣ် ယတမၤသီၣ်ကလုၢ်ဘၣ်, ယတမၤသီၣ်ကလုၢ်ဘၣ် မ့ၢ်လၢတရူးသးဒီးအသီ, အဃိသတးန့ၣ် ဘၣ်ဃ့ဝံသးစူၤဆိနီၤ, ဒီးယအိၣ်ဒီးတၢ်ကစီၣ်တခါလၢပာ်လီၤဝဲတနၣ်ရံၣ်လၢအပူၤကွံာ်လၢ ASEAN News AEC နီၤ, ဒီးကွဲးလီၤဝဲဒၣ်ဒ်အံၤနၤဧၢ တဲဝဲဒၣ် ယိၤအသုးနီၤ ထၣ်ဟး ကိးဝဲလၢသုးလီၤ, ဖီၣ်ဝဲဒၣ် ပှၤလၢ ဟဲခူသူၣ်ဃီၤလၢကီၢ်ကၠီၣ်တဲၣ်ပူၤ ကၠီၣ်တဲၣ်ကိးဝဲ ลักลอบเข้าเมือง โดยผิดกฎหมาย နီၤ, အနီၣ်ဂံၢ်န့ၣ် 44 ဂၤ, ဒီးဖဲတၢ်သမံသမိးန့ၣ် တဲဝဲဒၣ်ဘၣ်လၢဝဲဒၣ် အဘူးအလဲလၢကဟဲဃီၤအဂီၢ်န့ၣ်တဂၤန့ၣ် 2 ကလး, သနာ်က့ ဒ်အံၤ ဒ်လီၢ်ဒ်လဲၣ်ဒီး နဟဲပဟဲဃီၤဒီး အဝဲကမၣ်ထံကီၢ်တၢ်ဘျၢနီၤ, နမ့ၢ်လဲၤဃီၤလၢပယီၤသုးအိၣ်ပယီၤကဖီနာ်က့, သနာ်က့ခီန့ၣ် ပတဲနာ်က့ဒ်လဲၣ်ဒ်လဲၣ်န့ၣ် ပဒီပုၢ်ဝဲၢ်န့ၣ် အလဲၤဖျိလၢဘီကီးအိၣ်ဒီဒူၣ်လံ ဒီပုၢ်ဝဲၢ်ကညီဖိကလုာ်ကါဃၢၤနီၤ, တၢ်ကစီၣ်န့ၣ်ကွဲးဝဲဖဲအသီ 20 5 လါ 2025 သုး လီၤဆီ ရၣ်ဆမါနူ အသုးချ့ ပကတဲမၤကၢ်န့ၣ်နီၤ, ဒီးတီဆီဒီ 421 နီၤ အဝဲဒၣ် မၤသကိးတၢ် တိုက်ကေ ပကတဲမး လၢတဝ့နီၤ လၢမီကၢထဲ မီကၢဒုလၢဖိဖးတကပၤနီၤ, အဝဲဖီၣ်လီၤစု ပာ်ဒီးသုးဖးသူခဲလၢာ်လီၤ. တၢ်တတီၤညါ အဝဲဒၣ်အိၣ်ခိးတၢ်ဘံၣ်တၢ်ဘၢလၢထံဆၢကီၢ်ဆၢနီၤ, နဟးနဃ့နလဲၤဒုတပူၤဘၣ်. ယဆိကမိၣ်တၢ်ဂ့ၢ်ဝဲအံၤ ပှၤမ့ၢ်တတၢၢ်ဘၣ်ဒီး အဝဲဒၣ်တသ့ၣ်ညါဝဲဘၣ်တၢ် အဝဲအိၣ်လၢပှၢ်ပူၤညါဒီး ယမ့ၢ်ကွၢ်လၢအတၢ်ဂီၤတၢ်ဖီၣ်ဒီးတၢ်ကွဲးသ့ၣ်တဖၣ်အံၤ ကွဲးဝဲဒီးအတၢ်လီၢ်တၢ်ကျဲခဲလၢာ်ခဲဆ့လီၤ. တဲဝဲဒၣ်နီၤ ထံဆၢကီၢ်ဆၢ ကိးဝဲဒၣ် သဝီန့ၣ် บ้านพระทรายงาม หมู่ 7 နီၤ သဝီနီၣ်ဂံၢ် 7 ဒီးဖိဖးလီၤ. မၤဝဲဒၣ်အဖံးကးခဲလၢာ်ခဲဆ့ တၢ်လီၢ်တၢ်ကျဲ နမ့ၢ်က့ၤကွၢ်ကဒါက့ၤကွၢ်လၢ ပကတဲဒ်လဲၣ်လၢ အ ดาวเทียม အဂ့ၢ်နီၤ လၢ GPS န့ၣ် အဝဲ အဖံးကးတခါအံၤန့ၣ် တကြၢးလၢပှၤသ့ၣ်ညါဘၣ်, ပှၤတၢၢ်မ့ၢ်တအိၣ်ဘၣ်ဒီး တၢ်မဲာ်ချံမ့ၢ်တအိၣ်ဘၣ်. ခီဖျိယိၤသုးန့ၣ်အိၣ်ဒီးတၢ်မဲာ်ချံမူနီၤလၢ ဒီသဒၢပလီၢ်လၢပှၤကဟဲနုာ်ဃီၤ လၢတၢ်ဒုးတၢ်ယၤကဲထီၣ်ဝဲဒၣ်ကတၢၢ်တၢၢ်ဒီစီၣ်နီၤ. အဃိသတးန့ၣ် ထံၣ်ဝဲဒၣ်ပှၤ 44 ဂၤ မံဝဲဒၣ်လၢပှၢ်ပူၤနၤဧၢ တဲဝဲဒၣ်နီၤ, အပိာ်ခွါန့ၣ် 26 ဂၤ, ပိာ်မုၣ်န့ၣ်အဂၤ 10, ဒီး ပှၤပိာ်ထွဲခံ ပှၤလၢဆှၢတၢ်ပကိးလၢ carrier လၢနီၤ, အဝဲဒၣ်ပဆှၢဘၣ်ယဲလၢညါ မုာ်ကတၢၢ်က့ၤ, ပျံၤတၢ်ဒိၣ်ကတၢၢ်ဒီးမုာ်ကတၢၢ်က့ၤ, ဘၣ်တၢ်ဖီၣ်ပှၤဒီးအိၣ်က့ၤ, ဘၣ်တၢ်ခးပှၤဒီးလဲၤထံးဒီတနၤကျၢၤဒီးအိၣ်က့ၤ, အဝဲဒၣ်န့ၣ် နာ်က့ဒီး ပဒွးလၢမ့ၢ်တၢ်ဘျုးတၢ်ဖှိၣ်တမံၤလၢပမၤစၢၤ ပဒီပုၢ်ဝဲၢ်လၢအဝဲ န့ၣ်လဲၤမၤဘၣ်တၢ် ထူၣ်ဖျဲးထီၣ်က့ၤ ဘၣ်မတၤဒုလဲၣ် ယကပဲာ်ထံနီၤဖးခဲကီၢ်နီၤ. ဒီး ပှၤဘၣ်မူဘၣ်ဒါမၤဝဲဒ်သိးအမူအဒါအသိးလၢတၢ်ကဟုကယာ်ထံကီၢ် တၢ်ဒီသဒၢထံကီၢ်နီၤ, ဒီးဖီၣ်ဝဲဒၣ် ဟ့ၣ်ဝဲဒၣ်အတၢ်ကမၣ်, နမ့ၢ်ပှၤလၢ တၢ်ဒၣ်နီၤ ဟဲနုာ်ဃီၤလၢကီၢ်ကၠီၣ်တဲၣ်ပူၤလၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, ဒီး ဟ့ၣ်ဝဲဒၣ် အတၢ်ကမၣ်ဒ်န့ၣ်နီၤ, ลักลอบเข้าเมืองโดยผิดกฎหมาย โดยไม่ได้รับอนุญาต ကၠီၣ်တဲၣ်ကိးဝဲဒ်န့ၣ်. အဃိသတးန့ၣ် အတၢ်ပညိၣ်တီၢ်ပာ်န့ၣ် ပှၤသမံသမိးန့ၣ် ကလဲၤမၤတၢ်လၢဘီကီး ပရံမိထိနီၤ လၢ โรงงาน နီၤ. အဃိန့ၣ် ဘၣ်လၢာ်ဝဲဒၣ်တၢ်ဘူးတၢ်လဲဒီး ဘၣ်ဟဲဟးဝဲဒၣ်လၢအခီၣ်န့ၣ် နးနးကျံၤကျံၤလီၤ တဲဝဲဒၣ်နီၤ. ကွဲးကဒီးဝဲဒၣ်ဆူညါန့ၣ် ပထူထါနံနီၤ, အတၢ်ပညိၣ်ကွၢ်စိန့ၣ် ကလဲၤဝဲဒၣ်လၢပထူထါနံ, ယဆိကမိၣ်ပာ်ဃုန့ၢ်အတၢ်လီၢ်တၢ်ကျဲကဝံၤလံ, ဒီးစ့လၢအဝဲဘၣ်ဟ့ၣ်ဝဲဒၣ်န့ၣ် တဂၤ 2 ကလးဘး လၢယဆှၢတတီၤန့ၣ် ဒီပုၢ်ဝဲၢ်သ့ၣ်, ဆှၢဒီပုၢ်ဒီဝဲၢ်လၢလဲၤထီၣ်ဘီကီးန့ၣ် 1 ကလး 2 မၢလီၤ. 1 ကလး 2 မၢန့ၣ် ပှၤလၢအဆဲးကျိးန့ၢ်ပှၤ အကဲန့ၢ်ပှၤ ကဲရံၤတဂၤန့ၣ် ဒီးပှၤလၢအဆဲးကျိးန့ၢ်ပှၤန့ၣ် ပဟ့ၣ်အီၤ 2 မၢဝဲ ပန့ၢ်ဘၣ်က့ၤ 1 ကလး, ပဒွးဒီးသိပှ့ၤချါပှ့ၤန့ၣ် ပဒွးကဲဒံး ပန့ၢ်ဘၣ်ဒံး သၢမၢလွံၢ်မၢယဲၢ်မၢ ပကတဲမးဒ်န့ၣ်. အဃိန့ၣ် ဖဲလၢခဲခဲအံၤန့ၣ် ထီၣ်ဝဲဒၣ်လၢခံကလးလံန့ၣ်န့ၣ် လဲၤမးတတုၤလၢဘီကီးဒံးဘၣ်, ဘၣ်ဟ့ၣ်လီၤကျိၣ်ဟ့ၣ်လီၤစ့လံ. ဒီးဖဲလၢပှၤဘၣ်မူဘၣ်ဒါသမံသမိးအခါန့ၣ်နီၤ, ပှၤတဖုအံၤန့ၣ် အဝဲကလဲၤမၤ အဲၣ်ဒိးမၤတၢ်လၢကီးစၢ်, ဘၣ်မတၤဒ်လဲၣ် တၢ်သူၣ်ထီၣ်ဘှီထီၣ်န့ၣ် နန့ၢ်အဘူးလဲအိၣ်ဒီး OT, OT နီၤ, မၤတၢ်တုၤဖဲ 4 နၣ်ရံၣ် အိၣ်ဘှံးအိၣ်သါဝံၤဘျီ စံၣ်လီၤကဒီးတဘျီန့ၣ်, အဝဲန့ၣ်တုၤလၢနၣ်ရံၣ် 10 အ 9 နၣ်ရံၣ် အဝဲန့ၣ် န့ၢ်စ့ကအါဒံး ပှၤဒွးက့ၤဝဲလၢနၣ်ရံၣ်, ပလဲၤမၤဘၣ်က့ၤနီၤ, ဒီး အတၢ်ပညိၣ်ကွၢ်စိဝဲအံၤနီၤ အဝဲဒၣ်တတုၤထီၣ်ထီၣ်ဘးဝဲဒၣ်လၢဖီတၢၣ်ဘၣ် ပကတဲမးဒ်န့ၣ်နီၤ, ဒီးဘၣ်တၢ်ဖီၣ်အီၤဒီးဆှၢအီၤလၢဖိးဖးအပၢၤကီၢ်အရူ ဒ်သိးလၢပှၤကဟံးအတၢ်ကမၣ်, အဝဲန့ၣ် တအါဘၣ်နီၤ, ယဆိကမိၣ်ဒီးနာ်က့ခီဒုး တဂၤယဲၢ်ပီဒီး ပှၤကပၢၤထီၣ်ဒါခီ, ပှၤမ့ၢ်ပၢၤထီၣ်က့ၤတဂၤယဲၢ်ပီဒီး လၢနတၢ်ခံကလးလိၣ်မး ခွါကၠီဃဲလီၤမၢ်လၢာ်ဝဲ, ဘၣ်လၢာ်စ့တမီၢ်ဃီန့ၣ်လံ. ဒီးဂ့ၤလၢပှၤဆှၢတၢ်န့ၣ် အဝဲပှၤဖီၣ်တချုးဘၣ်. တၢ်အနီၢ်ကီၢ်န့ၣ် အဝဲလဲၤမံဝဲဒၣ်လၢပှၢ်ပူၤန့ၣ် ပှၤမ့ၢ်တတၢၢ်ဘၣ်န့ၣ် ပှၤတထံၣ်အီၤဘၣ်. ဒီးပှၤလဲၤလ့ ပှၤလဲၤဖီၣ်ချုးအီၤလၢမုၢ်နၤနီၢ်ဆိ မံဝဲဒၣ်မုၢ်စူၤအိၣ်တၢ်ဃၣ်ဖျါအိၣ်ကစီၤဝဲဒၣ် ဒွဲၣ်မ့ၣ်အူတဘူၣ်ဘၣ်. သနာ်က့ဒီး ခီဖျိလၢတၢ်တၢၢ်အဃိန့ၣ် အဝဲဒၣ်ပှၤလဲၤထံၣ်န့ၢ်ဝဲအီၤ, ဒီးပှၤဟံးစုကွၢ်မဲာ်ဝဲ ပှၤဖီၣ်ဝဲအီၤ, မ့ၢ်အဝဲဒၣ်အစ့ တၢ်စ့ခံကလးန့ၣ် မ့ၢ်အဟ့ၣ်ပှၤညီလံဧါ. ယဆိကမိၣ်သးလၢ အါတက့ၢ်န့ၣ်ဝဲဒၣ် ပဆှၢဘၣ်ပှၤလဲၤလၢဘီကီးလၢညါန့ၣ် မ့ၢ်တတုၤဒံးဘၣ်ပှၤတဟ့ၣ်ပစ့ဘၣ်, မ့ၢ်တုၤမးပှၤဟ့ၣ်လီၤပစ့ အဃိသတးန့ၣ် ဘၣ်သ့ၣ်သ့ၣ်တလၢၤဘၣ်ဖုးဒံးဘၣ်, ကလၢၤဝဲဖဲကးလိာ်ကးလ့တစဲးတမှဲၤ ပတသ့ၣ်ညါဘၣ်နီၤ. တၢ်တခါန့ၣ်ဒုး ပမ့ၢ်တဲလိၤလိၤဒုး ပသးကညီၤဘၣ်ဝဲဒၣ်ပပှၤကလုာ်ဒိၣ်မးနီၤ. အိၣ်လၢကီၢ်ပယီၤဒီးတၢ်ဖံးတၢ်မၤတအိၣ်ဒီးတၢ်ဒုးတၢ်ယၤကဘီယူၤဒီးဟဲခးလီၤတၢ်ကွ့ၢ်ကွ့ၢ်, ဒီး ကလဲၤထီၣ်လၢန့ၣ်ဒီး လံာ်လဲၢ်တၢ်ခွဲးတၢ်ယာ်တအိၣ်, ဒီးလၢကျိၣ်လၢစ့တနီၤနီၤန့ၣ် ဆါလီၤကွံာ်အဟီၣ်ခိၣ်လီအဒၢးစ့ၢ်ကီး အဟံၣ်အဃီအစံာ်အနၤ, ဒ်သိးလၢကလဲၤတူၢ်ငါဘၣ်လၢဝ့ၢ်ဘီကီး, ဒီးဆှၢလီၤကဒါက့ၤ ဒီးမ့ၢ်န့ၢ်စ့န့ၣ် ဃ့ပၢၤထီၣ်က့ၤဝဲဒၣ်န့ၣ်စ့ၢ်ကီး, တနီၤနီၤ လဲၤတတုၤဘၣ်တဒူၣ်န့ၣ် အဟီၣ်ခိၣ်လီအဒၢးအလီၢ်အလဲၤကလီၤကွံာ်ဝဲ, အဝဲန့ၣ်မ့ၢ်တၢ်မ့ၢ်တၢ်တီလၢပသမၢအီၤတသ့ဘၣ်လၢအကဲထီၣ်သးလၢပပှၤကလုာ် လီၤဆီဒၣ်တၢ် အစိၤဝဲဒၣ်ဖဲမ့ၢ်အီၤလၢပၢဆူၣ်ပၢစိးတၢ်အစိၤ, ဘၣ်ဒိဘၣ်ထံးဝဲဒၣ်ပှၤကမျၢၢ်ဖိဒိၣ်မးလီၤ. နဆိကမိၣ်ပှၤ 42 ဂၤန့ၣ် ဒီပုၢ်ဝဲၢ် အဟဲတၢ်န့ၣ် နဆိကမိၣ်ကဘီတလီၢ်ဧါ ဘၣ်သ့ၣ်သ့ၣ် မ့ၣ်ပိကဘီယူၤဟဲတၢၤလီၤ မ့ၣ်ပိကမၤဟးဂီၤဝဲဒၣ်အဟံၣ်အဃီကဲထီၣ်သးသ့, ဒီးအဘူးအတံၢ် ကလဲၤသဒၣ်အီၤဧါ ခီဖျိလၢကဘီယူၤဟဲခးတၢ် ကဲထီၣ်သးသ့, ဒီးအကတၢၢ်တမံၤန့ၣ် ဘၣ်သ့ၣ်သ့ၣ် အဝဲသ့ၣ်အိၣ်ဝဲဒီးတအီၣ်ဘၣ်အီဘၣ်တၢ်ဘၣ်, တၢ်အီၣ်တၢ်အီကျိၣ်စ့လၢကလုၢ်အီၣ်နီၢ်ခိသးသမူတအိၣ်ဘၣ်, ဒီးဘၣ်တူၢ်ဆါဝဲအသးလၢကဆါလီၤကွံာ်အစုလီၢ်ခီၣ်ခိၣ်တမံၤမံၤ ကဲထီၣ်သးသ့န့ၣ်လီၤ. ဒီးတမံၤဂ့ၤတမံၤဂ့ၤ ပနာ်သပှၢ်တၢၢ်လၢအိၣ်ဒီးတၢ်ထံတၢ်တီလၢမူခိၣ်မူဒီဒံး, လၢဒီပုၢ်ဝဲၢ်စူၢ်ဝဲနာ်ဝဲ ကဆှၢပူၤဖျဲးသု တၢ်ကမၣ်တစဲးတမှဲၤဒီး ကကဲထီၣ်က့ၤဝဲဒၣ်တၢ်ဆိၣ်ဂ့ၤခါဆူညါ, ကျဲကအိးထီၣ်သးလၢပပှၤကလုာ်အဂီၢ်ခါဆူညါလၢ ကအိၣ်ဒီးတၢ်လၢတၢ်ပှဲၤတုၤမ့ၢ်ကညီဒိးန့ၢ်ဘၣ်တၢ်သဘျ့ ဒီးဆီထီၣ်တၢ်ပၢတၢ်ပြးန့ၣ်လီၤ. အဝဲန့ၣ်မ့ၢ်ဒၣ်ပတၢ်မံမီၢ်လီၤ. ပမ့ၢ်အိၣ်ဒီးတၢ်နာ်တၢ်စုကတုၤသပှၢ်တၢၢ်ဒီး ပသိၣ်ဒူသ့ၣ်တဖၣ်မၤတမီၢ်အံၤ ခိၣ်နၢ်ကျဲတမီၢ်အံၤန့ၣ် ဆိကမိၣ်သးတယံာ်ဘၣ်နီၤ, တယံာ်ဘၣ်. ပှဲၤဒီးတၢ်ယူးယီၣ်ပာ်ကဲ.